မ့ၢ်အိၣ်ဒီးမ့ၢ်လီၤအံၤ, တခါတခီ တံရံသးဒီး မဲာ်ညၣ်ဃ့ဒီးညၣ်ဒၢ, အံၤန့ၣ် ဘီခါ, ဂ့ၢ်ခါပျိၢ်ဖီ, ကိးဝဲဒၣ်တကိးသၣ်, တဟါန့ၣ် ညၣ်အုၣ်ထံဟဲဒီးလၢ ဘ့လးဝဲလဲၣ် ဟဲဒီးဝဲလဲၣ်ပာ်လဲၣ်, လၢ ဘဲတံၢ်မၤလၢကုလီၤဒီး တၢ်အ့ၣ်ထီအံၤ ဒီးကါသၣ်အံၤ ဒီးကါသၣ်, ညၣ်ကိၣ်ဃ့, ညၣ်ကိၣ်မၤလီၤစီး, ညၣ်ဃ့မၤလီၤစီး, အီၣ်လီၤ, အီၣ်လီၤ, အီၣ်ဘီထီၣ်ကိၣ်ဘ့ၣ်, ယမ့ၢ်ဘၣ်, ဂ့ၢ်ခါပျိၢ်ဘဲဒၣ်, ကိၣ်ဘ့ၣ်ဂ့ၢ်ခါပျိၢ်ဘဲဒၣ် ယနာ်က့ယကလဲၤအီၣ်လီၤ. နီၢ်တၢ်ယူၤထံလဲၣ် နီၢ်တၢ်ပၢ်လၢ် နီၢ်တၢ်ဖးဖီဧါ. ဝဲသးပ့ၤနီၣ်အီၣ်န့ၣ်လၢပဒဲးတၢ်ဘိ, ဒီးကစၢ်ဒီးလၢခံပူၤဟီဒုးကလၢဟံၣ်အီၣ်ယဲဒၣ်အံၤ, အီၣ်န့ၣ်ပဒဲးတၢ်ဘိဘၣ်မီၤ, တဘၣ်ဘၣ်န့ၣ်, လၢအံၤယဝၤကၠီကယၤဝဲဒၣ်နၤလဲၣ်, ညၣ်ဒၢတိၢ်နီၤတဘူလီၤအံၤ, တဘူယဲၢ်ဘၣ် တမူသးအီၣ်သ့ၣ်သုမၢလီၤန့ၣ်လီၤ. တၢ်လီၤကလံ, တၢ်ဖျါလီၤ, ယဖျါယၤ ယဖျါလီၤခိၣ်တၢ်ဃံလီၤ, ဟဲဘၣ်, ဟဲဘၣ်, ဟဲဘၣ်အီၣ်ကးကးလဲၣ်, မူနၤမး ထံကီၢ်ဂၤတလီၤဘၣ်ဘၣ်နီၤ ခဲနၤသ့ၣ်န့ၣ်ဝဲ, အီၣ်ဘၣ်န့ၣ် အဘၣ်ဃုဒံး ဒ်သိးမိၢ်ဂ့ၤအဝၤတဲဝဲန့ၣ် အဘၣ်ဟးဃုန့ၢ်အမါဘီၣ်ဒံးဒၣ်, အဟံးပာ်ဒီဘူလီၤန့ၣ် အထံၣ်ဝဲန့ၣ်, မိၢ်မိၢ်ဃုန့ၣ်, ယဟဲမံမး အဘဲမံဝဲ တၢ်နးကြီဝဲ, အီၣ်မ့ၢ်တၢ်နးမိၢ် ပှၤအီၣ်ဖးဝံၣ်လံဝဲ အီၣ်မ့ၢ်ဖးလီၤဝံၣ်န့ၣ်, တၢ်အီၣ်လၢပှၤကုဒ့ဝဲကုလၢဝံၣ်ညါ, အီၣ်ကိးဂၤကိးဂၤ, ပှၤကညီတၢ်အီၣ်လီၤမး, ဝံၣ်ညါ, ကိးဒီးဒိၣ်ယိၣ်, ယကိးယံလၢ်လီၤ ဒီးပၢ်နဒိၣ်ယဲၢ်တၢ်ယဲၢ်ဒီး ယဖိဒိၣ်, ယပုၢ်ဒီးယဝဲၢ်ယဲၢ်တၢ်ယဲၢ်အီၣ်သကိးဝဲ, လၢန့ၣ်, လၢအအီၣ်ဝဲတဒိၣ်တဘူၣ်ဘၣ်လီၤ နခွဲးမံမံကဝဲမး ဘၣ်, ပ့ၢ်လၢၤဘၣ်, အဃိလၢမ့ၤအီၤ, အီၣ်မ့ၤကဲလၢၤဘၣ်နီၤ, အီၣ်, အီၣ်လၢမ့ၤဟုအကး အတိၢ်ဖဲတၢ်ဆံးဒံးလီၤ, နဖိမုၣ်ယဟဲ, ယိၤမးန့ၣ်ကဒုးတၢ်ဆံး, နဖိမုၣ်အဝံၣ်မး တၢ်ဖံးန့ၣ်တဘၣ်ဒီးကစၢ်ဘၣ်မး, အလဲၤထံၣ်ဝဲတဟ့ၣ်အီၤဝဲဘၣ်န့ၣ်, မၤတၢ်အတၢ်ဒိးန့ၣ်ဒီဘ့ၣ်လံ, ဒီဘ့ၣ်အီၤ တၢ်အူဒူညါလီၤ မ့ၢ်တလဲၤယဲ လီၤ, တၢ်လၢညါတဘ့ၣ်ခုတခုဘၣ်ညါ, အဖီမး, အဘၣ်အီလီၤ, ယဲနထံၣ်ဘၣ်, ဟဲဘၣ်နၤ, နီၢ်ဝဲဒိကနၣ်လၢဟဲဒိၣ်လီၤ, ပှၤအံၤဝံညါ ဝဲ ပှၤအံၤမ့ၢ်ဧါ, နဒုးဆါခါဝဲ ကမ့ၢ်ဝံၤဘၣ်က့ၤလၢပှၢ်ဖိဒီး, မ့ၢ်တမ့ၢ်က့ၤလီၤဒီးအီၤ, ပှၤတွဲတၢ်ဖိ, ဘျုးလုၢ်မီယဲၢ်မီဒၣ်လၢပှၤ, ဝါ, တၢ်ဟဲဒၣ်ဝံၣ်လီၤမး, နအီၣ်လၢဘၣ်လၢမူမး, အဝံၣ်လဲၤလဲၤဘျီဒီးအီၣ်က့ၤတသ့အီၣ်တဘၣ်လဲၣ်, မူနီၤ, ဝါ ပထီသၣ်ဒီးကုဖဲန့ၣ်ဒီး, ဒိကလၢဃိမး, ကိးသၣ်ဘဲရၣ်လဲၣ်, တၢ်ဃိဘၣ်ဟါန့ၣ်ဃိဟါပူၤဒိၣ်န့ၣ် ဘၣ်ညါဃိဘၣ်ဝံၤလၢ်, လၢပှၤလၢန့ၣ်ဆါလီၤပကဃိလီၤမး, ပဃိဘၣ်ပတပျးသ့ဘၣ်မး ပမၤကဲထီၣ်မ့ၢ်မုၢ်နၤချၢ ဃိဘဲဟီ ဒီးဝဲယအီၣ်ဒိၣ်ကီၢ်သၣ်နီၣ်ဝံၣ်ဘၣ်, လဲၤထံၣ်ဘၣ်အီၣ်ဝံၣ်ဒီး, ကီၢ်သၣ်ဒီဒူၣ်မး, ဝဲဝဲ, ဒီးခီၣ်ထံးန့ၣ်, ပှၤခးအီၣ်လီၤတဲာ်ဝဲ, ဒီးကီၢ်သၣ်ကဆါအီၣ်ဒ်ယ့ၣ်, ဝဲ, ဟဲလီၤဒုးတဘ့ၣ်ခံ, ဟိကရၢ, မ့ၢ် မ့ၢ်ဟဲဝဲလၢပှဲၤညါဘၣ်န့ၣ် ထံၣ်ယီၤမ့ၢ်လၢပူၤ ဟဲယဘဲထီၣ်, ယဟ့ၣ်အီၤလၢသံကွံဝဲ, ဖုတိၢ်မး, တမၤပူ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 ၤ ပယဒိးန့ၣ် ထူလံထူမဲာ်ကထူပှ့ၤဘၣ်လီၤ. ပှၤဒီးကစၢ်ထူ, ပှၤထူယိာ်ထူကီၢ်ဘ့ၣ်လီၤ. မ့မ့ၢ်တဂ့ၤ ဂ့ၤသ့ၣ်အပူၤတိၢ်နၤဂ့ၤသ့ၣ်အဆူဝဲအလီၤမး, အဒ်စဲတဂ့ၤ, ထူဝဲအပူၤဒိၣ်မးဒီးမ့ၢ်တခီ, အကျိဘၣ်အဖျီသးန့ၣ် အဟ့ၣ်အီၤသးလၢထူနီၤ, မ့ၢ်တ့လဲၣ်နီၤ ဝဲဒီးပူၤဒိၣ်မးထူဝဲလီၤ, ပူၤန့ၢ်ဘၣ်အဝဲ ပှ့ၤန့ၣ် ပှ့ၤဒုးညါယပှ့ၤမုာ်ဘၣ်, ထီဒုးမ့ၢ်အီၤထံတံၢ်, အပူၤမး ကုန့ၣ်ဖးဖီအိၣ်လံ ကူဝဲခိၣ်, လၢကရၤလၢလၢကယၤပှၤလၢနဘီသီမး, တၢ်သီဒိၣ်န့ၣ်ခါ, တၢ်ဘျုးဒိၣ်ယၤဘၣ်သီဒိၣ်ယၤ, ဘၣ်သီယၤမး, အဝဲ, ဘၣ်ဝဲ ဘဲဝဲတဲမးသီဘၣ်, ဘဲမး, ဝဲဒီးပပှၤလၢ ပလီၢ်မိၢ်သးက့ၤဒ်ဝဲဒီး, ဘၣ်န့ၣ်, ပှၤ, ဟါညါဝဲဒီး clip လၢယၤ today, အီၣ်လၢမၤလိဖိလီၤ, နလၢပာ်ယဲၢ်နီၤ, ဝံသးလၢဟဲပသံဒၣ်န့ၣ်, ညါဒီး ဟဲဘဲဘဲလီၤ. ဟဲထီၣ်ညါ. ဘဲလီၤဒုး. ဟဲဖဲလဲၣ်. ဘဲလီၤဒုး ဟဲလီၤဒုး. အိ ဖိသ့ၣ်လံၤသ့ၣ်, ဝါ, ဖိသ့ၣ်မါသ့ၣ်, ဖိသ့ၣ်မါသ့ၣ်. ပှၤ ပှၤ ဘဲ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 မူနီၤ, ဘဲဟဲဒီးဘၣ်လီၤ, နဒုးထံခါလီၤ, လီၤကိးမူလီၤ, ဟါ, ပဲယၤဆီလံက့ၤယၤ, အီၣ်လီၤ, အီၣ်ယၤ, ဆီလံလၢဒိၣ်ခိၣ်သး ကဲဘၣ်အီၣ်, ဆီလံလၢဒိၣ်ခိၣ်သးဝဲလဲၣ်, ဆီလံလၢဒိၣ်ခိၣ်သး တၢ်လၢကီၢ်အမဲရကၤယၤအိၣ်ဆိးလီၤ, ကီၢ်ပူၤဟဲ, ကီၢ်ပူၤဟဲဒီးဘှ့သၣ်န့ၣ် ဘၣ်မၤဘျါအံၤမး, တဘၣ်နၤဘၣ်ယၤမုၢ်ညါဒီး, လံာ်တၢ်ကစီၣ်ကွၢ်တၢ်ခဲဘျ့နီၤ, ပှၤမုာ်သွဲ, ဘၣ်မၤ လၢပှဲၤလီၤမ့ၢ်တၢ်ကဒီး, လၢပှဲၤ, နခံဝဲကအိၣ်, ခံဝဲကအိၣ်န့ၣ် မၤယၤ, ဖိမုၣ်ဘၣ်အိၣ်သူဝဲ, ဖိမုၣ်အိၣ်ဘှံးယၤ, ခံပူၤအိၣ်သူဧါ, ခံပူၤကိးဟဲ, ကိးဟဲမၤဝါအိၣ်သူန့ၣ်ဘၣ်, မၤမး, နဒါဝါဘၣ်, မၤအိၣ်မၤဝဲလၢန့ၣ် ကဲကဲကဲ မၤမ့ၢ်ပလၢပၠးဒ်ချံက့ၤထီၣ်က့ၤလီၤ, ဒ်ချံက့ၤထီၣ်က့ၤလီၤ, က့ၤထီၣ်က့ၤလီၤ, ဝါ, ဘၣ်ဂီၢ်သွဲ, ဘၣ်လီၤ, ဒီပုၢ်ဝဲၢ်သ့ၣ်, သုကီၢ်ပူၤမ့ၢ်ဟဲန့ၣ်, ကွၢ်လိယၤအံၤ မၤလၢတၢ်ဝံၤ, သုတၢ်အိၣ်ဝဲလဲၣ် ပာ်ကၤအိၣ်လၢတၢ်ကိၢ်တဝံၤ, တကျါန့ၣ် ဒီးနကိာ်ပူၤဘူၣ်ဝဲလဲၣ်, တၢ်ကျါန့ၣ် ဒီးကိာ်ပူၤတသ့ဘၣ်, မ့ၢ်တၢ်ကျါအံၤဒ် special လီၤ, အံၤဆီလီၤပာ်, သုအီၣ်မ့ၤမ့ၢ်ဝံၤ, သုအီၣ်မ့ၤမ့ၢ်ဝံၤ, ထးခိၣ်မ့ၢ်ဟဲဘၣ်, ဂီၤစလးအူန့ၢ်သုခုၣ်လီၤ, ဂီၤစလးအူန့ၢ်သု ဘၣ်ဒံးမး, ကိးဟဲဖဲလဲၣ်ဧါ, ဝၤမါဝၤမါအီၤယဲဘၣ်, ဝံသုဝဲဒီးကစၢ်ကိးမးအါလၢ မၤရမ့ၢ်ကလီၤ 5 မံၤလီၤ 5 မံၤလီၤလၢဆိပှၤကၢ်တၢ်နီၤ, နလဲၣ် လီၤမၢ်ယီၤဝဲ, ဘျါယီၤသွဲယီၤကီၢ်ဘၣ်, ဘီသးမ့ၢ်တဲ ပှၤအီၣ်တၢ်အါတလၢာ်ဒီး အီၣ်ပာ်သ့တဘျုးကနၣ်, တနံၤန့ၣ်လၢဃီမီယၤ, လဲၤအီၣ်လၢဒိၣ်ဒၢးန့ၣ်ခံ, လဲၤအီၣ်လၢနခံမီ, အီၣ်လၢဟံၣ်န့ၣ်, ဘၣ်ကွၢ်လိဝဲဒၣ်အဒိၣ်မုၢ်လၢ, ဒိၣ်မုၢ်ပှၢ်လၢအဝဲဒၣ်မီၤဆါငါညါယဲ, ဖျိဖျါဖးဖး, အီၣ်လၢဝဲ, ပှၤကွၢ်ဘၣ်နဘၣ်တဲလဲၣ်, အဟ့ၣ်ဂံၢ်ဘါနဘၣ်စံးဘျုးလဲၣ်, မ့ၢ်လၢမ့ၢ်ဟ့ၣ်ဂံၢ်ဘါမး, တတဲနၤဒီး ပမ့ၢ်နမၤဒၣ်, တဲပၠးထံၣ်ဖိ, ပံၤတၢ်မူထံၣ် ပံၤလိပံၤဒိဂီၢ်, ဒီးတဲကီးဘၣ်တၢ်ဘျုးလၢ, တၢ်ဘျုးလၢသုကွၢ်ပှၤမးနီၤ, ဟ့ၣ်ဂံၢ်ဟ့ၣ်ဘါပှၤ, ဒီးဒ်န့ၣ် ဆၢမုၢ်လၢ်ပျီ subscribe ဒီး like ဒီး share တဂ့ၤမး, တၢ်ဘျုး, ဖိဒိၣ်ခွါမီၤဆါငါဒီး နမ့ၢ်ထံၣ်လီၤ, အဝဲဒၣ်ယဖိမုၣ်အတၢ်ဂီၤမူဒီး ယဲနာ်က့န့ၣ် ယတဲဒီးလီၤဆီဒီးနညါဘၣ်မး, နညါန့ၣ် အတဲဒၣ်ယကနၣ်မုာ်ရၣ်မး, မ့ၢ်လၢယတအီၣ်ဂီၢ်ယဲ ပနီၣ်ဖဲသးတဝၢ်ဘၣ်လီၤ, bye, bye.